ဆီန့ၣ် ပကက့ၤကွၢ်လၢဖဲ ကဆှီဝါ Congress န့ၣ် ဖဲန့ၣ် ဘၣ်မနုၤအဃိလၢတၢ်လီၤဖးအိၣ်ထီၣ်ဒီးဖဲန့ၣ် တၢ်လီၤဖးအိၣ်န့ၣ် အိၣ်တခါစဲးခါစဲးဖးယံာ်လံ. နီၢ်နီၢ်န့ၣ် အဝဲအီၤဒ် လၢညါလံၤလံၤန့ၣ် အဝဲန့ၣ် ထံတၢ်ဒီးထံတၢ်ဆွ့န့ၣ် မၤဘၣ်စၢ်သ့ၣ် အဝဲအိၣ် တကူၣ်ကျီၢ်ကီၢ်ထူသ့ၣ်န့ၣ် န့ၢ်အလီၢ်ယဲယဲန့ၣ် အပှၤရၢန့ၣ်န့ၣ် အဝဲလီၤန့ၣ် ပှၤရၢန့ၣ် အလဲၤလၢအဝဲန့ၣ် communist တနုၤလံ. အဝဲတဲယၤပှၤဒူၣ်န့ၣ် ကဲထီၣ် communist န့ၣ်လံ တနၢ်ထူကစၢ်ယွၤလီၤန့ၣ် ပတုၤလၢအဝဲဘိးမၠၣ်န့ၣ် နၢ်ဟူဘိးမၠၣ်လဲၤသံကွၢ်ဝဲဒၣ် ကီၢ်ခိၣ်မၤဘၣ်စၢ်လၢကစၢ် နဝဲနနာ်ကစၢ်ယွၤက့ၤလီၤန့ၣ် ဝဲလၢကီၢ်ခိၣ်မၤဘၣ်စၢ်ဘၣ်တဲပၠးလၢ ယဘါယွၤကိးမုၢ်နံၤမးန့ၣ်လီၤ ဘိးမၠၣ်န့ၣ် အဝဲသးမံမးယါန့ၣ် လၢညါပနၢ်ဟူလံကကန့ၣ် ဒီးပမ့ၢ်တဲလီၤဒီးလၢအဝဲန့ၣ် KNU တဖံးဘၣ်န့ၣ် လိၣ်က့ၤနီၤ အကဲဝဲအဝဲသ့ၣ်အီၤလဲၤဝဲဂီၤထီၣ်ဒိၣ်တလၢလံလီၤတနီၤနီၤန့ၣ် အပှၤမၤတၢ်ဖိတနီၤနီၤန့ၣ် အကဲလီၤထံဖိကီၢ်ဖိန့ၣ် အဆင်တပြေယၤလီၤန့ၣ် အကဲလိၣ်ခံကပၤလၢာ်လီၤ. ဘၣ်ဆၣ်န့ၣ်ဒီးလၢ KNU ဖံးတပၤန့ၣ် အဝဲသ့ၣ်ဂုာ်ကျဲးစၢးဝဲဒၣ် ဘှါလီၤဝဲဒၣ်လီၤဒီး ထုးဖှိၣ်အသးမး အီၤန့ၣ်ဒီး အဝဲန့ၣ်တအဲၣ်ဒိးဘှါလီၤလၢၤဘၣ်. ဘၣ်မနုၤလဲၣ်န့ၣ်လီၤဒီး ဖဲန့ၣ်အခါန့ၣ်န့ၣ် အဝဲသ့ၣ်န့ၣ် အဝဲန့ၣ်စးထီၣ်ဆဲးကျိးဒီး အဝဲနၤလၢ CIA န့ၣ်မတၤသ့ၣ်လံ အမၢယံၤဖူညူလဲၤအိၣ်လၢ အဝဲန့ၣ် ဘီကိးသ့ၣ်မတၤသ့ၣ် အဝဲသုးခိၣ်သးဝါလဲၤအိၣ်လၢဘီကိးလီၤဆဲးကျိးယဲန့ၣ် နာ်က့အီၤဒီး CIA အီၤန့ၣ် ယံာ်ယံာ်လီၤ အဝဲကဲထီၣ်လၢ CIA အဝဲန့ၣ် ပှၤဟ့ၣ်တၢ်ကစီၣ်အီၤဒီး လီၤဒီး KNU ဖံးန့ၣ် တစဲးလၢၤဘၣ်နၤ တၢ်ခါန့ၣ်တဘၣ်ဘၣ် ကဲဝဲယဲန့ၣ် လီၤဒီးပှၤတဲပၠးအီၤလီၤ အဝဲတတူၢ်လိာ်ဘၣ်. လၢခံလီၤန့ၣ် အဝဲဖဲကဆှီဝါ Congress န့ၣ် အဝဲကိး Congress တၢ်အိၣ်ဖှိၣ်လီၤန့ၣ် အဝဲကဆှၢနုာ်လီၤဝဲဒၣ်သနူသီတခါ လၢညါန့ၣ်န့ၣ် သနူန့ၣ် တၢ်ဒုးကဲထီၣ်လၢ ဒုတိယလမ်းစဉ် လံ အကဲကျဲ တၢ်ပၢၢ်ဆၢအကျဲတၢတဘိ ခံဘိတဘိ အဝဲကမၤတၢ်သီတဘိလီၤန့ၣ်ဧါ. အဝဲန့ၣ် ဖဲန့ၣ်န့ၣ် ဘၣ်မနုၤလဲၣ်န့ၣ် အဝဲအတၢ်ဂ့ၢ်မိၢ်ပှၢ်လၢ အတဲဝဲဒၣ်န့ၣ် အတဲဒၣ်န့ၣ်အါမးဝံၤလီၤန့ၣ် တၢ်လၢအတဘၣ်ထွဲလိာ်သးဒီး အဝဲဟိကီၢ်သူလ့ၤခိၣ်နၢ်ပှၤပၢၢ်ဆၢတၢ်လၢမုၢ်ထီၣ်တပၤ တၢ်ထံၣ်အိၣ်အါမးမး ဒ်သိးဒုၣ်ဒါ ဒုၣ်ဒါန့ၣ် အဝဲကီၢ်သူလ့ၤအတၢ် အဝဲန့ၣ် အတၢ်ပာ်လီၤတၢ်မၤကျဲန့ၣ် ဒုၣ်ဒါမီၤစိရိၤန့ၣ် မ့ၢ်ပဒုၣ်ပဒါလီၤယၤန့ၣ် အဝဲဒၣ်န့ၣ် ဒုၣ်ဒါပယီၤန့ၣ် ဒုၣ်ဒါလီၤ အခဲအံၤပယီၤန့ၣ် ဘၣ်မၤသံခဲလၢာ်အပိစါယၤန့ၣ် လီၤန့ၣ် ကမျၢၢ်တၢ်ဆီၣ်ထွဲန့ၣ် ကမျၢၢ်န့ၣ် အဝဲန့ၣ် တၢ်ဆီၣ်ထွဲန့ၣ် အဝဲန့ၣ် ကမျၢၢ်လၢမုၢ်ထီၣ်အံၤန့ၣ် အကဲဝဲ တၢ်ဝဲန့ၣ်အဖီၣ်ယါအဃိန့ၣ် ကမျၢၢ်တၢ်ဆီၣ်ထွဲန့ၣ် ပန့ၢ်စှၤအဃိန့ၣ် ပကဃု ပှၤလၢကျိၣ်စ့အိၣ်ယၤန့ၣ် အခီပညီကမၤမါအံၤနၤ ကဃုယိၤတထံၣ်မ့ၢ်ဂ့ၤ လီၤန့ၣ် ဒ်သိးဝ့ၢ်သီကွဲးန့ၢ်အီၤ အဝဲပဒိၣ်ဝ့ၢ်သီမၤန့ၢ်စှၤ ခီပညီဘၣ်ဝဲဃုထုးထီၣ်ပှၤညီလၢတမျးတၢ်သ့ၣ်တဖၣ်န့ၣ် လီၤန့ၣ် ပတဲလၢ အဝဲ လၢအတၢ်ထံၣ်အိၣ်တခါဒီး မ့မ့ၢ်လၢ အဝဲန့ၣ် KNU ဖံးလၢအဝဲဆှၢဃာ်ဝဲတၢ်ဝဲန့ၣ် တၢ်ပၢတၢ်ပြးကျဲန့ၣ် အကဲဝဲဒၣ် ဝဲန့ၣ် အမျိုးသားရေး ဒီး အဝဲအတိုင်းသားရေး ခီပညီန့ၣ် ဝဲန့ၣ် ပပၢၢ်ဆၢတၢ်န့ၣ် ခီပညီလၢပှၤကလုာ်ဂီၢ်မ့ၢ်က့ၤ လၢအဝဲန့ၣ် တၢ်အိၣ်မူပတီၢ်ဂီၢ်မ့ၢ်က့ၤ အဝဲဒၣ်န့ၣ် ကဘၣ်လဲၤလၢအမျိုးသားရေးလီၤ. အကဲဝဲပနီၣ်မ့ၢ်တဲ အမျိုးသားရေး ပနီၣ်လၢ PC ကဲထီၣ်သီလၢညါန့ၣ် အမျိုးသားရေးမး အမျိုးသားရေးလီၤ ယန့ၣ် အဃိန့ၣ်ဒီး အဝဲန့ၣ်လွံၢ်ထံၣ်တထံၣ်ဒီး တၢ်လၢတၢ်ထံၣ်တလီၤပလိာ်ဘၣ်န့ၣ် ပတဲလၢန့ၣ် အဝဲသ့ၣ်န့ၣ်ထံၣ်ဝဲဒၣ်လၢ အဝဲန့ၣ် ပှၤ KNU ဖံးန့ၣ် အကဲဝဲပှၤ communist လၢအတသ့ၣ်ညါထူတသ့ၣ်ညါယွၤ အကဲဝဲကန့ၣ် အဝဲန့ၣ် အဝဲလဲၤလၢ democracy အကျဲ ဒီးလဲၤလၢအဝဲန့ၣ် right wing အကဲ very strong right wing လီၤ. နီၢ်နီၢ်န့ၣ် အတၢ်န့ၣ်ဘၣ် အကဲဝဲန့ၣ် right wing န့ၣ် ပတူၢ်လိာ်မး အကဲလၢယၤတဂၤန့ၣ်န့ၣ် ပတူၢ်လိာ်က့ၤ တၢ်ကဲလၢတုၤလၢအမၤလၢအပှၤလၢ အဝဲန့ၣ် အကိးဝဲပာ်ဂံၢ်ပာ်ဘါဝဲန့ၣ် အတၢ်ဆှၢယၤတဘၣ်အဖီခိၣ်န့ၣ်လီၤ. ပတဲလၢ တၢ်ဂ့ၢ်သ့ၣ်တဖၣ်ပိာ်ထွဲထီၣ်သးဘျီန့ၣ်ယၤ အကဲဝဲ ဝံၤလီၤန့ၣ် အတၢ်တဲအကျါန့ၣ် KRC န့ၣ် မ့ၢ်ဝဲဒၣ် အဝဲန့ၣ် အဝဲန့ၣ်ကရၢအဒိၣ်တခါအဃိန့ၣ်န့ၣ် ပှၤတီခိၣ်ရိၣ်မဲလၢ KRC န့ၣ် အကဘၣ်ဟံးတၢ်စိတၢ်ကမီၤခဲလၢာ်လီၤ ယၤယၤန့ၣ်လီၤန့ၣ် အကဲပှၤတတူၢ်လိာ်တၢ်ဘၣ် အဝဲတဲလီၤဝဲဒၣ် အဝဲ သဘာပတိမ့ၢ်ကိန့ၣ် အကဲဝဲဒၣ် ပှၤပၢလီၢ်ဆ့ၣ်နီၤတၢ်ကတိၤဝံၤန့ၣ် ပှၤစးထီၣ်ထီဒါလီၤ. အတတူၢ်လိာ်တသ့ဘၣ် ယသ့အီၤလီၤဒီး ပမ့ၢ်တဲလၢတၢ်ကတိၤဖုၣ်န့ၣ် မုၢ်ဟါဃ့လီၤ 3 နၣ်ရံၣ်ဘျဲၣ်န့ၣ် အဝဲပှံထီၣ်ဒၣ် အဝဲ နီၤဖးလီၤကီၢ်ဆၢလၢ KNU ဖံးန့ၣ် သုဟံးပကိရိမးဒီးထံတၢ်စွ့န့ၣ် ယဲ KRC န့ၣ် ပကဟံးလၢကီၢ်ခီလီၤ မၤသကိးတၢ်တသ့လၢၤဘၣ်လီၤ အဝဲဟးထီၣ်လၢတၢ်အိၣ်ဖှိၣ်ယဲန့ၣ် အဝဲကဆှီဝါတၢ်အိၣ်ဖှိၣ်န့ၣ် အဝဲလီၤဖးဖဲန့ၣ်မး ပတဲယဲန့ၣ် ဒီးပနၢ်ဟူဘၣ်စ့ၢ်ကီးလၢညါန့ၣ် ပယီၤကိးတၢ်အိၣ်ဖှိၣ်သ့ၣ်မတၤသ့ၣ် အဝဲတလဲၤဘၣ်, ဒီးအဝဲန့ၣ်သးဟ့ပယီၤ ပယီၤန့ၣ် တဘၣ်ဒုးနီၣ်ထိနဲၣ်မီၤစိရိၤ ဘၣ်ဒုးခဲလၢာ် ဘၣ်မၤသံခဲလၢာ်, ဒီးလၢခံန့ၣ် တၢ်ဂ့ၢ်ကဲထီၣ်သးဒ်လဲၣ်န့ၣ် အဝဲ အဘၣ်က့ၤလီၤန့ၣ် လၢအခီၣ်ထံးပှၤကိးခါန့ၣ် အဝဲတဲဆါပယီၤန့ၣ် 1963 နံၣ် အဝဲန့ၣ် လါ June 10 သီန့ၣ်န့ၣ် နေဝင်းန့ၣ် အဝဲကိးဝဲဒၣ် အဝဲန့ၣ်ဟိ ကညီတၢ်ပၢၢ်ဆၢခိၣ်နၢ်သ့ၣ်တဖၣ်လၢကဟဲထံၣ်လိာ်သးလၢ တၢ်ဃူတၢ်ဖိးအဂီၢ် အဝဲတၢ် အဝဲ ပတဲလဲၣ်တၢ် ပစ်ခတ်ရပ်စဲရေး မ့ၢ်ဂ့ၤ ငြိမ်းချမ်းရေး အဂီၢ်မး ယၤန့ၣ်လီၤန့ၣ် လီၤန့ၣ် သုးခိၣ်ကျၢၢ်ကီၢ်ထူဒီးအဝဲန့ၣ် ကီၢ်ခိၣ်မၤမၤစၢ်န့ၣ် ကိးဝဲ KNU ဖံးတၢ်အိၣ်ဖှိၣ်လီၤ. တၢ်ဝဲပဘၣ်မၤသး ပဘၣ်တဲသကိးတၢ်ဒီး အဝဲန့ၣ် ဟန်တသးမှံခီပညီ ဒ်လဲၣ်လၢ KIC ဒီး KNU ဖံးန့ၣ် အဝဲမ့ၢ်ပာ်လၢလီၤဖးသနာ်က့န့ၣ် ပဝဲပတပာ်လၢလီၤဖး အဝဲသ့ၣ်န့ၣ် စးထီၣ် ပတဲလၢ ဆဲးကျိးဒၣ်က့ၤဒီးအီၤဒီး ပတဲလၢန့ၣ် မၤဘၣ်ဂီၢ်သးဖးဒိၣ်ညါ ဘၣ်ဆၣ်တဂၤန့ၣ်န့ၣ် အီၤန့ၣ် အသးလီၤပှဲၤ အသးလီၤပှဲၤက့ၤ အဝဲကမၤသကိးအံၤတၢ်လီၤ. ဘၣ်ဆၣ်ပှၤလၢအပိာ်ခံဒ်သိး Truman သ့ၣ် အကဲဝ့ၢ်သီသ့ၣ်ဒီး အဝဲန့ၣ် ဘၣ်လၢ လ့ထ့တပၣ်ဘၣ် ပၣ်လၢ ခိၣ်ဘၣ်ရွှ့ ခိၣ်ဘၣ်ရွှ့ဒီး အဝဲန့ၣ်ဝ့ၢ်သီဒီး အဝဲန့ၣ် Truman တၢ်သၢဂၤန့ၣ်န့ၣ် နမၤယဲန့ၣ် ပမဲာ်သၣ်အိၣ်ဝဲလဲၣ် ပရှုံးဝဲဒီးယဲန့ၣ် ပှၤပပာ်ဂံၢ်ပာ်ဘါနၤ မ့ၢ်မၤမ့ၢ်ပျးယဲန့ၣ်လီၤယၤ လၢခံလီၤဒီး ပမ့ၢ်တဲတၢ်ကတိၤလၢန့ၣ် အဝဲဒၣ်ကူၣ်ထီၣ်ဝဲဒၣ်လၢ Congress န့ၣ် Congress အပူၤန့ၣ် အဝဲ အဝဲန့ၣ်ဆဲးကျိးဝဲ အဝဲ နီၣ်နဲၣ်ဖျါစဲးခဲလၢာ်န့ၣ် အဝဲဟံးထီၣ်ဝဲဒၣ် အဝဲန့ၣ်အထးလၢကိးလၢ crystal လၢပှၤဒိဝဲတၢ်တံၤတံၤတံၤဂၤန့ၣ် ကၢ်သိးပှၤဆဲးကျၢဂ့ၤ ပှၤပျဲၢ်တန့ၢ်ဘၣ်န့ၣ် လၢအဝဲဆဲးကျၢသုးက့သၢဒီး သုးက့တၢအပှၤ သုးက့ယဲၢ်အပှၤလၢ အကဆှၢန့ၢ်သုးရ့ၣ်တဘ့ၣ်စုာ်စုာ် အကဖီၣ်ဝဲညီတၢ်န့ၣ် အတၢ်ကူၣ်အီၤန့ၣ် နာ်က့ဒီး အဝဲန့ၣ် ပှၤတဖီၣ် နာ်က့ပှၤလဲၤထံၣ်အီၤ ပှၤတဲအီၤပျးအီၤခီပညီန့ၣ် ပဘၣ်မၤသကိးတၢ်တဘၣ်ဝဲကဲန့ၣ်မး ပတဲလၢအဖုၣ်န့ၣ်ဒီး အကဲဝဲန့ၣ် အကစၢ်န့ၣ် ဘူးကဘၣ်ဂီၢ် ဘၣ်ဆၣ်န့ၣ် တဘၣ်ဂီၢ်ဘၣ်. ဒီးပမ့ၢ်သ့ၣ်ညါလၢခံလီၤဒီး ပသ့ၣ်ညါလီၤလၢခံအဝဲ ပှၤကိးအဘျီအါဘျီဒီး ပှၤတဲတုၤလၢခီပညီန့ၣ် ဟဲအိၣ်ဖှိၣ်လီၤန့ၣ်ဧါ ပကမံဒ်သိး ဟဲကၠီၤဒီးလီၢ်နံၤလီၢ်ဒါ ပမံဒ်သိး ပအီၣ်ဒ်သိးဖဲအံၤလီၤန့ၣ် ပကဘၣ်လီၤဝဲတၢ်ဂ့ၢ်ကီမး အဝဲတဲကဟဲ လၢခံလီၤဒီး အဝဲန့ၣ် အပျဲၢ်နုၢ်န့ၣ်တဲအီၤယါလဲၣ်သ့ၣ်ညါ အဝဲဒိဒၣ်လီၤပျံၤ အဝဲရှဲလၢလံၤအီၤ အဝဲတၢ်သုရၢ်က့ၤလၢထံတၢ်ဆွံခဲလၢာ်န့ၣ် ဝဲမၤယဲန့ၣ်လီၤ လၢခံလီၤပတဲမ့ၢ်ကက့ၤဒၣ်လၢ နေဝင်း ကိးတၢ်အိၣ်ဖှိၣ်လီၤန့ၣ် ပှၤလဲၤတဲပျးအီၤ ပမ့ၢ်လီၤဖးနာ်က့မး ပကလဲၤတၢ်အိၣ်ဖှိၣ်ဒ်သိးသိးမး ယၤန့ၣ်မး ပကလဲၤထံၣ်လိာ်သးပယီၤ အဝဲဒၣ်တဲ သုလဲၤသုကဃ့မတၤအံၤလီၤ မ့ၢ်ယၤန့ၣ် ပှၤတဲအီၤပကလဲၤဃ့ ကညီထံကီၢ် လီၤန့ၣ် ကညီဝဲန့ၣ် ပကဘှါလီၤကညီတၢ်ဂ့ၢ်ကီလီၤန့ၣ် ဘၣ်ဃးလၢပတၢ်အိၣ်ဖှိၣ်ပပာ်လီၤတၢ်ဆၢတဲာ်လၢပကဃ့ ပကညီဖိတၢ်ခွဲးတၢ်ယာ်န့ၣ် ပကပာ်ဖျါဝဲန့ၣ် တဲဒၣ်ပယီၤသုယီၤဖးတမ့ၢ်ဘၣ် တဲဝဲန့ၣ်သုလဲၤဃ့မး တဲသုလဲၤဃ့မ့ၢ်ကဲထီၣ်လၢတၢ် အဝဲန့ၣ်လၢအကဲဝဲလၢတၢ်ပာ်လီၤစုကဝဲၤဒီး ယကခးသုဟီတဲဒၣ် အဝဲတဲပျးပှၤညီယၤန့ၣ်လီၤဒီး လၢတၢ်ကွဲးပူၤမး လၢဝဲဖုစကီးလၢတီၤတၢ်ကွဲးပူၤန့ၣ် အိၣ်ဒ်န့ၣ် အဘၣ်ထဲလဲၣ်ဒီးပတသ့ၣ်ညါဘၣ် ဒီးဖဲန့ၣ်လီၤဒီး ပတဲလၢန့ၣ် ပှၤဆိကမိၣ် အမ့ၢ်တလဲၤအဆိဒီး နာ်က့လၢအနံၤဝ့ကိးဒီးပှၤကလဲၤလီၤ ဒီးပသ့ၣ်ညါဒီးဖဲန့ၣ်လီၤ အဝဲလၢခံလီၤဒီး အိၣ်တဟါဒီး အဝဲန့ၣ်ဒုၣ်ဒါ အဝဲနံၤဝ့ပျၢ်လီၤပှၤတဂၤနၤ န့ၣ်လီၤ နံၤဝ့ပျၢ်လီၤပှၤတဂၤလီၤဒီး ပှၤထံၣ်လိာ်သးဒီး လၢခံပသ့ၣ်ညါတခါလၢ အကဲဝဲဒၣ် အဝဲန့ၣ် Maxi ဖိသ့မး အဝဲပှၤတဂၤန့ၣ် ပှၤကညီခိၣ်နၢ်တဂၤလီၤ ပှၤနံၤဝ့ပျၢ်လီၤဟဲထံၣ်ဒီးအီၤလီၤဒီး အဝဲပမ့ၢ်တဲတၢ်ကတိၤလၢဖဲဝဲန့ၣ် လါ July လါ June အသီ 10 န့ၣ် ဟဲထံၣ်လီၤန့ၣ် ပတဲလၢခံလီၤန့ၣ် 1964 န့ၣ် အဝဲသ့ၣ်စးထီၣ်ထံၣ်ဒီးပယီၤသ့ၣ်မတၤသ့ၣ်လီၤ ဖဲသၢလါတီၢ်ပူၤလီၤန့ၣ်ဒီး အဝဲ ပသ့ၣ်ညါလၢဖဲ အဝဲ တၢ်ဆၢကတီၢ်ဖဲန့ၣ်မး အဝဲက့ၤမၤသကိးတၢ်ဒီးနံၤဝ့ ပတဲလၢ ပမ့ၢ်တဲက့ၤပာ်လီၤအစုကဝဲၤမး ယၤန့ၣ် ပယီၤန့ၣ် အါတက့ၢ်လၢ အဝဲဒၣ်ကိးညံယါယံလၢကမၤလီၤဖးတၢ်လီၤနီၤ ထံၣ်ဘၣ်ပျၢ်ထီၣ်မၠၣ်ထူစ့ၢ်ကီးမၤလီၤဖးတၢ်ယဲန့ၣ်လီၤ ကဲ ပနၢ်ဟူဘၣ်စ့ၢ်ကီးဖဲအဝဲလီၤဖးဝံၤလီၢ်ခံအဝဲက့ၤလီၤဝံၤန့ၣ် ဘၣ် KIC န့ၣ် ဟဲကတီၢ်ခးကဒီးဝဲဒၣ်တထံၣ်န့ၣ် တၢ်ကဲ အါ အဝဲ အထံၣ်လိာ်သးလၢနံၤဝ့န့ၣ် တဲသကိးတၢ်ဒီးနံၤဝ့ခါလီၤ ပှၤ ပယီၤဆှၢတၢ်ကစီၣ်တခါ ပှၤထံၣ်ပှၤဟးဂီၤလၢန့ၣ်ဒူ ပတဲလၢနမုၢ်တြီၢ်ကီၢ်ရ့ၣ်ဒီး အဝဲချၢၣ်လွံၢ်ထူကီၢ်ရ့ၣ်အဘၢၣ်စၢၤယဲ အဝဲတဲဒၣ်န့ၣ် တၢ်မ့ၢ်သးပှၤဒီး မ့ၢ်ထံၣ်န့ၣ်ခးခဲလၢာ်ယဲလီၤ ပှၤလဲၤခးဝဲန့ၣ် အလီၢ် KIC အပှၤဟဲထီၣ်ခးဖဲန့ၣ် ဟဲထီၣ်ခးတခါ ဟဲထီၣ်ခးဝဲဒၣ်အဝဲန့ၣ် KNUP အလီၢ်ခၢၣ်သးဖဲန့ၣ်ခါန့ၣ် အအိၣ်လၢ အဝဲန့ၣ်နခိၣ်မုၣ်ဒၢမး ဖဲန့ၣ်လီၤဒီး ပှၤခးဖဲန့ၣ်လီၤဒီး ပှၤသုးဖိဒီး ပှၤသုးခိၣ်သုးနၢ်သံ 13 ဂၤမး လီၤဖီၣ်န့ၢ်ဝဲဒီး အဝဲန့ၣ် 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 ကီၢ်သူလ့ၤအနဲၣ်ရွဲၣ် အဝဲန့ၣ်တဃဲၤ အဝဲန့ၣ် အနဲၣ်ရွဲၣ်တဃဲၤ အဝဲသရၣ်အိၣ်ဖ့ညိၣ်မး လီၤဒီးမၤ အဝဲစံ အဝဲန့ၣ်မၤဒၢၣ်မၤဒၢၣ်ပတုၤလၢအသံန့ၣ် လီၤန့ၣ် အကဝီၤခးဝဲဒၣ်သုးခိၣ်ကျၢၢ်ကီၢ်ထူဒီး အဝဲကီၢ်ခိၣ်မၤဘၣ်စၢ်ဒီး အဝဲန့ၣ်သုးခိၣ်ကျၢၢ်က့ဖ့သ့ၣ် အဝဲသ့ၣ်အန့ၣ် ကတီၤသးလၢကလဲၤထံၣ်လိာ်သးဒီးပယီၤက့မး ဖဲန့ၣ် လဲၤထံၣ်လိာ်သးပယီၤဝံၤဟဲက့ၤအါလံဧါ အမ့တမ့ၢ်တလဲၤထံၣ်လိာ်သးပယီၤဂၤန့ၣ် တသ့ၣ်ညါလီၤတံၢ် နာ်က့န့ၣ် အဝဲသ့ၣ်ဘၣ်ဖဲအိၣ်ဖှိၣ်ခါန့ၣ် သုးခိၣ်ကျၢၢ်သၢဂၤန့ၣ် အိၣ်ဖှိၣ်ခါန့ၣ် ပှၤလဲၤခးဒ်န့ၣ် အဝဲသ့ၣ်ထံၣ်ပှၤပူၤယံလီၤ. ကဲကန့ၣ်လီၤ အကဲထီၣ်တၢ်သးဆါလၢ အဝဲန့ၣ် ကညီမုၢ်ထီၣ်ဖိတဖၣ်အသးပူၤမး အကဲဝဲဒၣ် အလဲၤသးကန့ၣ်မး နီၢ်နီၢ်န့ၣ် အီၤန့ၣ် အတၢ်မၤဂ့ၤလၢ အဝဲန့ၣ် ကညီတၢ်ပၢၢ်ဆၢအပူၤန့ၣ်တပူၤ အဒိန့ၣ် အမ့ၢ်က့ၤလၢဒုၣ်ဒါကျါသ့ၣ် အကဲမ့ၢ်ဝဲဒၣ် အဝဲ ပတၢ်ထံရူၢ်ကီၢ်သဲးတၢ်ထံၣ်တဒ်သိးဘၣ်အဃိဒီးကဲထီၣ်သး ဘၣ်ဆၣ်သနာ်က့လၢအဝဲဟဲက့ၤခးဒၣ်ဂ့ၤတၢ်တခါန့ၣ် အကဲဝဲဒၣ်လၢ ကညီဖိလၢအိၣ်လၢကီၢ်မုၢ်ထီၣ်တဖၣ်အသးကံၢ်ပူၤန့ၣ် အကဲမ့ၢ်ပှၤလၢအယီၤဒါဘီယါန့ၣ်မး. ဒီးပက့ၤကွၢ်က့ၤတၢ်စံၣ်တဲစိၤန့ၣ်ဒီး အဝဲကျီထီၣ်ကျီလီၤက့ၤ ဘၣ်လီၢ်က့ၤတဘျုးဘျီတဘျုးဘျီန့ၣ် ကဲက့ၤထီၣ်လီၤဖးက့ၤခးလီၤသးသံန့ၣ် တၢ်လီၤဖးအိၣ်ထီၣ်န့ၣ် ဒီးပသ့ၣ်ညါစ့ၢ်ကီးတခါန့ၣ် လၢအဝဲ က့ၤလီၤအိၣ်လၢကီၢ်ပယီၤန့ၣ် အဝဲကဆီတလဲဘၣ်သး အဝဲပျဲၢ်ကဒံးလၢနံၣ်ထီၣ်သီအဂ့ၢ်အကျိၤခါန့ၣ် အိၣ်တခါဒ်န့ၣ် တၢ်နသးတဲပၠးဒ်အမၤသးယဲ အကဲဝဲအီၤန့ၣ် အကဲပှၤကညီတဂၤလၢအတၢ်ထံၣ်လီၤဆီဒီးပှၤကညီတကဲကဲ အကဲဝဲဒၣ်န့ၣ် လၢအိၣ်လၢကီၢ်သူလ့ၤခါန့ၣ် အဝဲဒၣ်န့ၣ် ပှၤမၤတၢ်အိၣ်ဖှိၣ် congress တမ့ၢ်ဘၣ်မုၢ်ထီၣ်ကီၢ်ခီ conference ကိးဒၣ် အကဲဝဲဒၣ်အခါန့ၣ်န့ၣ် ဘၣ်လၢဝဲနံၣ်ထီၣ်သီဘၣ်လၢ တၢ်တနံၣ်နံၣ်ထီၣ်သီဘၣ်လၢဝဲန့ၣ် လါ January 8 သီန့ၣ် ပှၤကမၤနံၣ်ထီၣ်သီလီၤဒီး ဝဲဒီးသုးခိၣ်ကျၢၢ်ကီၢ်ထူသ့ၣ်မတၤသ့ၣ်ကတဲာ်ကတီၤ အဝဲတအဲၣ်ဘၣ်နၤ အဝဲတဲဒၣ်နံၣ်ထီၣ်သီန့ၣ် တမ့ၢ်လၢပျၢၤသူလါထီၣ်တသီဘၣ် အဝဲသးဒၣ်တၢ်ရဲၣ်တၢ်ကျဲၤလၢတဘိဒွဲလါထီၣ်တသီတဲဒၣ် အကဲဝဲအတၢ်ထံၣ်တဒ်သိး သုးခိၣ်ကျၢၢ်ကီၢ်ထူအီၤဒီး ဒီးအဝဲန့ၣ် အီၤဒီးတဲပၠးန့ၣ် အဝဲကီၢ်သူလ့ၤခိၣ်နၢ် ခီပညီလၢအဝဲန့ၣ် မိၢ်ပၢ်ဖံဖုကၠိမ့ၢ်ဂ့ၤ လၢအဝဲဟိနလဲၣ် ပတဲလဲၣ်လၢ တၢ်ဃ့ထီၣ်လၢအဝဲန့ၣ် ကီၤလၤဝါပဒိၣ်လီၤန့ၣ် ကီၢ်ပယီၤပဒိၣ်ပှၤပနီၣ်န့ၣ်အခါန့ၣ် ပျၢၤသူလါထီၣ်တသီဒီး အဝဲဒၣ်န့ၣ် တၢ်ထံၣ်တဒ်သိးဘၣ် အက့ၤတုၤလၢကီၢ်ပယီၤလံနၤ လၢဝ့ၢ်တကူၣ်န့ၣ် အဝဲစးထီၣ်ကွဲးလံာ်ကွဲးလဲၢ်ဒုးအိၣ်ထီၣ်ဝဲဒၣ်လံာ်လံာ်လါလၢအကဲဝဲ ကညီနံၣ်ထီၣ်သီန့ၣ် လၢတဘိဒွဲလါထီၣ်တသီမး အကစၢ်ဂုာ်ကျဲးစၢးဝဲမၤဝဲတပှၢ်လီၤ. ပမ့ၢ်က့ၤကွၢ်ဒၣ်က့ၤလၢ အဝဲန့ၣ် ဆရာမောင်စင်ကြယ် အတၢ်ကွဲးအပူၤန့ၣ် အကွဲးအဖးအါညါမး က့ၤကွဲးဒၣ်ဝဲဒၣ် အဝဲန့ၣ် Hunter သးမှ့အ biography မး အလီၢ်ကွဲးလီၤန့ၣ် ဘၣ်ဆၣ်သနာ်က့ဒီး ပတဲလၢပှၤကညီခိၣ်နၢ်လၢအအိၣ်လၢ ဝ့ၢ်တကူၣ်ဒီးန့ၣ် အတၢ်တထံၣ်ထွဲဒီးလီၤန့ၣ်ယါ ပမ့ၢ်တဲလၢဖုၣ်န့ၣ် အတၢ်တလဲၤထီၣ်လဲၤထီဘၣ်. ယအဲၣ်ဒိးတဲန့ၣ် အကဲဝဲအတၢ်ထံၣ်န့ၣ် အိၣ်ဝဲလၢကီၢ်သူလ့ၤဝဲန့ၣ် မၤဝဲလံ က့ၤမၤ ပြဿနာ တုၤလၢဝ့ၢ်တကူၣ်ဒံးမး. ကဲမ့ၢ်ယါန့ၣ်န့ၣ် တဟါညါအံၤန့ၣ် ပတဲက့ၤ ပှၤကညီကီၢ်ခိၣ်အဂ့ၢ်န့ၣ် ဟဲမၤမၤမၤဝံၤ အါတက့ၢ်ပထံၣ်လၢက့ၤလီၤ မ့ၢ်တသံဘၣ်န့ၣ် အဃိန့ၣ် နသံန့ၣ်က့ၤလီၤလီၤအဃိန့ၣ် လၢပတဲက့ၤဝဲဒၣ် ကီၢ်ခိၣ် Hunter သးမှ့အဂ့ၢ်တခါအံၤန့ၣ် လၢနၤတဂၤန့ၣ် နအဲၣ်ဒိးဟံးန့ၢ်က့ၤတၢ်မၤလိမ့ၢ်ဂ့ၤ နအဲၣ်ဒိးတဲက့ၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လဲၣ် ပက့ၤကွၢ်န့ၣ် အဟ့ၣ်ဝဲတၢ်သးမံတဒိၣ်ကဲဆီဘၣ်အဃိန့ၣ် နတဲဒ်လဲၣ်. တၢ်တထံၣ်န့ၣ် အကဲဝဲလၢ ခိၣ်နၢ်လၢအမၤတၢ်ပၢၢ်ဆၢဒီးက့ၤကဒါလၢဒုၣ်ဒါအကျါန့ၣ် အကဲဝဲအါတက့ၢ်ပှၤလၢဟဲထီၣ်လၢမုၢ်နုာ် ဒီးအကဲထီၣ်ဒၣ်လၢပှၤမုၢ်ထီၣ်ဖိအတၢ်ထံၣ်အပူၤန့ၣ် အကဲဝဲဒ်န့ၣ်မး. အဃိန့ၣ် ဒုးအိၣ်ထီၣ်ဝဲဒၣ်တၢ်ထံၣ်တလီၤပလိာ်လၢမုၢ်ထီၣ်ဒီးမုၢ်နုာ်အဘၢၣ်စၢၤတခါလၢပှၤကဲဝဲဒ်န့ၣ်. ခံခါတခါန့ၣ်န့ၣ် အကဲဝဲဒၣ် ပှၤကညီခိၣ်နၢ်န့ၣ်န့ၣ် အဝဲသ့ၣ်န့ၣ်န့ၣ် အတၢ်ပတဲလီၤန့ၣ် အတၢ်ထံၣ်ဒီးအတၢ်ဖံးတၢ်မၤန့ၣ် တၢ်ကျဲးစၢးန့ၣ်ဂ့ၤမး. ဘၣ်ဆၣ်သနာ်က့ဒီး အဝဲသ့ၣ်တုၤမ့ၢ်အန့ၢ်စိၤန့ၢ်ကမီၤလီၤန့ၣ် ဃုထၢပှၤလၢအခီၣ်ထံးန့ၣ် အကဲဝဲ တဘၣ်သးဝဲဒၣ်လၢပှၤလဲၤထီၣ်ဒါ ပှၤလဲၤထီၣ်ရှ့ၣ်ဒီးအဝဲတၢ်ထံၣ်ဘၣ်လီၤန့ၣ် အကိးဝဲပှၤလၢအကစၢ်သူဝဲ ကစၢ်ပၢဝဲန့ၢ်ဘျီန့ၣ် လၢခံလီၤန့ၣ် အကဲထီၣ်လၢ တၢ်ဝဲန့ၣ် တၢ်ထံၣ်တလီၤပလိာ်လၢတမူတကိးအကျါ ဒီးတကးဒံးဘၣ်န့ၣ် ကဲထီၣ်တၢ်လီၤမုၢ်လီၤဖးအံၤလၢ ဝဲန့ၣ် အသုးသ့ၣ်ပှၤမၤသကိးတၢ်ကျဲ ပတုၤလၢ အတၢ်ထံၣ်တလီၤပလိာ်ဒီး အမ့မ့ၢ်ကဲထီၣ်ပှၤလၢအနၢၤအီၤန့ၣ် ပြဿနာ တအိၣ်ဘၣ်. အမ့မ့ၢ်ကဲပှၤလၢအရှုံးတပၤလီၤန့ၣ် အကဲဝဲဒၣ်လဲၤလၢစံးဒါကးလီၤန့ၣ် ဝဲက့ၤလီၤကဒါလၢဒုၣ်ဒါကျါဒ်န့ၣ် အိၣ်ထီၣ်အသးဒ်န့ၣ်အါမးအဃိန့ၣ်ဒီး ပတဲလၢန့ၣ် ပက့ၤကွၢ်ကဒါက့ၤဒီး တၢ်တခါန့ၣ် ကဲဝဲ တၢ်မၤလိတခါလၢပှၤပၢၢ်ဆၢတၢ်ဖိအဂီၢ်အခီပညီန့ၣ်န့ၣ် တၢ်လၢပှၤကညီန့ၣ်န့ၣ် အဝဲန့ၣ် တၢ်ထံၣ်တလီၤပလိာ်န့ၣ် အဝဲ တၢ် ပတဲလၢန့ၣ် တၢ်အိၣ်မူဒီးတၢ်ပှၤကညီတဂၤန့ၣ် အတၢ်ထံၣ်တလီၤပလိာ်န့ၣ် အိၣ်ဝဲသ့ ဒီးအိၣ်ဝဲထီဘိလီၤ. ဘၣ်ဆၣ်တဂၤအံၤဒီး တၢ်ထိၣ်ဃူထိၣ်ဖိးလၢ တၢ်နၢ်ပၢၢ်လိာ်သးတခါန့ၣ် အရ့ဒိၣ်မး. မ့မ့ၢ်လၢတၢ်ယူတခီနၢ်မ့ၢ်ကဲထီၣ်သးဒီး အကဲဝဲ ကျဲတဘိန့ၣ် ပတဲလၢ history repeat itself မး အကဲဝဲတၢ်စံၣ်စိၤတဲစိၤန့ၣ် ဟဲက့ၤကျၢၢ်လီၤအသးတဘျီတဘျီတဘျီသးကတၢၢ်တသ့ဘၣ်လီၤ. အကဲတၢ်လီၤဆံးလီၤစှၤလၢပှၤတစိၤဒီးပှၤတစိၤအဂီၢ်လီၤမး. ပါတီစွဲ ပုဂ္ဂိုလ်စွဲ နီၤ တၢ်န့ၣ် ပၢ်တမၤအံၤနီၤ ပါတီစွဲ ပုဂ္ဂိုလ်စွဲ ဝံၤလီၤန့ၣ် အကဲဝဲတခါန့ၣ် အကဲဝဲ တၢ်ပာ်ထီၣ်ထီသးဒီး ပိာ်ထွဲထီၣ်ခံယုၢ်မး အဝဲဒၣ်ဒ်လဲၣ်လီၤ ပတဲဂ့ၤ ကညီတၢ်စံၣ်စိၤတဲစိၤဂ့ၢ်လၢပဃုသ့ၣ်ညါဘၣ်ဒီး ပတၢ်ဃုဘၣ်သ့ၣ်တဖၣ်အံၤနီၤ အကဲဝဲ တဟ့ၣ်ဝဲတၢ်သးမံဘၣ်နီၤ. ဘၣ်ဆၣ်သနာ်က့ တဟ့ၣ်က့ၤတၢ်သးမံဘၣ် ဟ့ၣ်က့ၤတၢ်သးမံ အကဲဝဲဒၣ်တၢ်စံၣ်စိၤတဲစိၤအိၣ်ပာ်အသးလံ. ဒီးအဃိန့ၣ် ပတဲက့ၤ ဒီးဖိလံၤသ့ၣ်တဖၣ်ကသ့ၣ်ညါ ဒီးပမုၢ်လၢ်ဟီဒ်န့ၣ်နီၤ ပကညီဖိလၢဟီၣ်ခိၣ်ဒီတဘ့ၣ်န့ၣ် ပကစီၣ်မဲာ်စီၣ်နါသကိးလၢပကညီတၢ်ပၢၢ်ဆၢအံၤနီၤ တဂၤလၢပလီၢ်ပကျဲ ပတနာ်ပမၤသ့န့ၣ် ပမၤမတၤဒုသ့လဲၣ်. အခီပညီန့ၣ် လၢပကစၢ်ဒၣ်ဝဲ ပတၢ်သ့တၢ်ဘၣ်အိၣ်န့ၣ် ပကစီၣ်မဲာ်စီၣ်နါသကိး ဘၣ်မနုၤဃိလဲၣ် ပကီၢ်သူလ့ၤပူၤခါအံၤစ့ၢ်ကီး ပပှၤကူၣ်ဘၣ်ကူၣ်သ့အလီၤစှၤ ဒီးပပှၤမၤတၢ်ဖိသ့ၣ်တဖၣ်ဒီးလီၤစှၤဒိၣ်မး. ဒ်လဲၣ်လီၢ်ဟီန့ၣ် အဝဲဒၣ်ပကတီၤသူၣ်ပာ်သးသကိးလၢတၢ် တဲဆါက့ၤသ့ၣ်တဖၣ်န့ၣ် သုတအါထီၣ်လၢၤတဂ့ၤဒီး ပအဲၣ်ဒိးတဲဟီန့ၣ်လၢဖီၣ်စုကဝဲၤအါဒူၣ်သ့ၣ်တဖၣ်န့ၣ် ပကတီၤသူၣ်ပာ်သးအံၤလၢပပှၤကညီ ကအိၣ်က့ၤတဖုဃီဒီး ကန့ၢ်တၢ်သဘျ့အဂီၢ် ဒ်သိးယတဲညီနုၢ်အသိးန့ၣ် မ့ၢ်ဝဲဒၣ်ပတၢ်မုၢ်လၢ်ဖးဒိၣ်တခါစ့ၢ်ကီးလၢ အဝဲဒၣ်ပခံဂၤပတၢ်မၤပူၤစ့ၢ်ကီးလီၤ. ဒီးလၢတဟါညါပဘၣ်တဲသုလၢ တၢ်ဘျုးလီၤ.